နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢအဝဲ website တခါ ပကိးဝဲအမံၤလၢ ประชาไทย နီၤ. ประชาไทย အဝဲ post လီၤတၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲ 13 ဃိး 2022 နီၤ. တၢ်ဆၢကတီၢ်န့ၣ် မုၢ်ထူၣ်နီၤ 12 နၣ်ရံၣ် 58 ပနံးန့ၣ်လီၤ. အတၢ်ကစီၣ်ခိၣ်တီကွဲးဝဲဒၣ်လၢယိၤကျိာ် တဲဝဲဒၣ် องค์กร Justice for Myanmar เรียกร้องคว่ำบาตรบริษัทในสิงคโปร์ที่ค้าอาวุธให้เผด็จการทหารพม่า နီၤ. တဲဝဲဒၣ်လၢတၢ်ကရၢကရိတခါ ပကိးဝဲအမံၤလၢ Justice for Myanmar အဝဲဃ့ထီၣ်ဝဲဒၣ်နီၤ လၢတၢ်က boycott ကွံာ်ဝဲဒၣ် company နီၤ လၢအဝဲမၤလဲၤမၤကၤနီၤ ဆါဝဲဒၣ် တၢ်စုကဝဲၤနီၤ န့ၢ်ပယီၤသုးသ့ၣ်တဖၣ် company သ့ၣ်တဖၣ်န့ၣ် အိၣ်ဝဲဒၣ်လၢ Singapore အကီၢ်န့ၣ်လီၤ. အခီပညီ Justice for Myanmar န့ၣ် ဃ့ထီၣ်ဝဲဒၣ်လၢမ့ၢ်သ့န့ၣ် တဲဝဲဒၣ်လၢ boycott ကွံာ် boycott ကွံာ် company သ့ၣ်တဖၣ်အံၤနီၤ လၢအအိၣ်သူၣ်လီၤသးလၢ Singapore အကီၢ်သ့ၣ်တဖၣ်အံၤတက့ၢ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤလဲၤမၤကၤဝဲဒၣ် တၢ်စုကဝဲၤနီၤ ဆှၢန့ၢ်ဝဲဒၣ်ပယီၤသုးလၢအအၢသီတဖုအံၤန့ၣ်လီၤ. အဃိသတးဒီးန့ၣ် အဝဲတၢ်ကစီၣ်န့ၣ် ကွဲးဝဲဒၣ် ဆူမဲာ်ညါဒ်အံၤနီၤ တဲဝဲဒၣ်လၢတၢ်ကရၢကရိ JFM နီၤ အခီပညီ Justice for Myanmar န့ၣ် အဝဲမ့ၢ်ဝဲဒၣ်တၢ်ကရၢကရိတခါလၢကွၢ်ဟုၣ်ကွၢ်စူၣ်ကွၢ်ထံကွၢ်ဆးဝဲဒၣ်နီၤ ပယီၤသုးအတၢ်ဘၣ်ဘျုးသ့ၣ်တဖၣ်နီၤ ဒီးဃ့ထီၣ်ဝဲဒၣ် Singapore န့ၣ် တဲဝဲဒၣ်လၢ Singapore ဧၢ မ်နကသုးကျဲၤကွံာ်နီၤ company လၢအအိၣ်သူၣ်လီၤသးလၢနထံနကီၢ်သ့ၣ်တဖၣ်အံၤနီၤ company သ့ၣ်တဖၣ်အံၤ မ့ၢ်ပှၤမၤလဲၤမၤကၤတၢ်စုကဝဲၤ အခီပညီဆါန့ၢ်ဝဲဒၣ်ပယီၤသုးသ့ၣ်တဖၣ် အတၢ်စုကဝဲၤနီၤ သုးကျဲၤကွံာ်အီၤတက့ၢ်. တၢ်ကစီၣ်န့ၣ်ကွဲးဝဲဒၣ်ဖဲ 13 ဃိး 2022 နီၤ website Justice for Myanmar န့ၣ် အဝဲပာ်ဖျါထီၣ်ဝဲဒၣ် company နီၤ လၢအဝဲမၤလဲၤမၤကၤကျိချံပှၤသၣ်ဒီးပယီၤသုးသ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ် အ company 116 ဖျၢၣ်နီၤ 116 ဖျၢၣ် အဝဲဒၣ် company သ့ၣ်တဖၣ်န့ၣ် မ့ၢ်ပှၤလၢအဟးဃုန့ၢ် ပယီၤသုးသ့ၣ်တဖၣ်န့ၣ် အတၢ်စုကဝဲၤနီၤ အဃိသတးဒီးန့ၣ်ဒီး တဲဝဲဒၣ်လီၤလၢဝဲဒၣ်ကျိၣ်စ့န့ၣ် အ dollar တဘျုးကကွဲၢ်ညါနီၤ ဒီးတဲဝဲဒၣ် company သ့ၣ်တဖၣ်အံၤန့ၣ် အဝဲအိၣ်သူၣ်လီၤအသးလၢကီၢ်ပယီၤပူၤန့ၣ် 78 ဖျၢၣ် ဒီးတဲဝဲဒၣ်အဂၤသ့ၣ်တဖၣ်န့ၣ် အိၣ်ဝဲဒၣ် 38 ဖျၢၣ်န့ၣ် အိၣ်သူၣ်လီၤဝဲဒၣ်အသးလၢ Singapore အကီၢ်ပူၤန့ၣ်လီၤ. 116 ဖျၢၣ်အိၣ်လၢကီၢ်ပယီၤပူၤ 78 ဖျၢၣ် အိၣ်လၢ Singapore အကီၢ်န့ၣ် 38 ဖျၢၣ် အဃိသတးအဝဲန့ၣ်မ့ၢ်ဝဲဒၣ် JFM နီၤ Justice for Myanmar ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် JFM န့ၣ် အဝဲဃ့ထီၣ်ဝဲဒၣ်လၢ Singapore အပဒိၣ်ပပှၢ်သ့ၣ်တဖၣ်န့ၣ် မ်နသုက boycott ကွံာ် company 38 ဖျၢၣ်အံၤ လၢအအိၣ်လၢနထံနကီၢ်ပူၤန့ၣ် နီၤ ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ်သူဝဲဒၣ် Singapore အထံအကီၢ် နီၤ တၢ်လီၢ်တၢ်ကျဲသ့ၣ်တဖၣ်လၢာ်ဃုာ်ဒီး ပကတဲတ့ၢ်မး Singapore ကီၢ်ကဘီထံသန့မ့ၢ်ဂ့ၤ Singapore အကီၢ် bank သ့ၣ်တဖၣ်မ့ၢ်ဂ့ၤ နီၤ အခီပညီန့ၣ်ဒီး စံၣ်ထီၣ်ထီၣ်စံၣ်လီၤလီၤဝဲဒၣ် လၢ Singapore ကီၢ်ပူၤ ဒ်သိးဒီးကဃုန့ၢ်ဝဲဒၣ်ပယီၤသုးသ့ၣ်တဖၣ် အတၢ်စုကဝဲၤန့ၣ်လီၤ. အဃိသတးန့ၣ် နီၤ JFM နီၤ Justice for Myanmar အပှၤကတိၤတၢ်ပၢကိးဝဲဒၣ်အမံၤလၢ မၤ ယၤဒၤနၤမီၣ် နီၤ တၢ်တဂၤဒ်ဆိကမိၣ်ကမ့ၢ်ပှၤကီၢ်ပယီၤဖိလီၤ. အဝဲတဲဝဲဒၣ်ဒ်အံၤ နီၤ တုၤလၢဆၢကတီၢ်ခါခါအံၤန့ၣ် တဲဝဲဒၣ် နီၤ company လၢအဟးဃုန့ၢ်ဝဲဒၣ် ပယီၤသုးအတၢ်စုကဝဲၤသ့ၣ်တဖၣ်န့ၣ် ပထံၣ်ဘၣ်လၢဘၣ်တၢ် sanction နီၤ ဘၣ်တၢ် boycott အီၤန့ၣ် အိၣ်ဒၣ်ထဲဆံးကိးဆံးကဲလီၤ. အခီပညီတကဲတမှဲးပူၤလီၤ. ဒီးတဲဝဲဒၣ် company သ့ၣ်တဖၣ်န့ၣ် အိၣ်တ့ၢ်ဒံးဂီၢ်မုၢ်ဂီၢ်ပၤဒံး နီၤ လၢစံၣ်ထီၣ်စံၣ်လီၤဝဲဒၣ်ဒ်သိးဒီးပယီၤသုးကန့ၢ်ကျိချံပှၤသၣ်အဂီၢ်န့ၣ် လၢတၢ်သဘျ့အပူၤန့ၣ်လီၤ. အဃိသတးဒီးတၢ်ဝဲအံၤန့ၣ် မၤယၤဒၤနၤမီၣ် တဲဝဲဒၣ်မ့ၢ်တၢ်လၢပအၢၣ်လီၤတူၢ်လိာ်အီၤတသ့ဘၣ်န့ၣ်လီၤ. ဝံၤဘျီန့ၣ် မၤယၤဒၤနၤမီၣ် စံးကဒီးဝဲဒၣ်ဒ်အံၤ Singapore န့ၣ် တဲဝဲဒၣ်အိၣ်ဒီးအတၢ်စိတၢ်ကမီၤ လၢလၢာ်ဆ့ဆ့လီၤ လၢကပတုာ်ကွံာ်ဝဲဒၣ် company သ့ၣ်တဖၣ်အံၤ ဒ်သိးဒီးသုတဆီၣ်ထွဲမၤစၢၤ ပယီၤသုးသ့ၣ်တဖၣ်တဂ့ၤ. အဃိသတးဒီးန့ၣ်ဒီး တဲဝဲဒၣ်ဒ်သိးဒီးပသ့ၣ်ညါလီၤ တၢ်စုကဝဲၤလၢဘၣ်တၢ်ဃုန့ၢ်အီၤသ့ၣ်တဖၣ်အံၤန့ၣ် မ့ၢ်တၢ်မၤသံမၤဝီဝဲဒၣ်ပှၤဟီၣ်ခိၣ်ဖိ အခီပညီကလုာ်ဒူၣ်မ့ၢ်ဂ့ၤ ပှၤကီၢ်ပယီၤဖိမ့ၢ်ဂ့ၤ လၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် ခီဖျိလၢကျိချံပှၤသၣ်သ့ၣ်တဖၣ်အဃိအံၤန့ၣ် ဘၣ်သံဘၣ်ဒိဘၣ်ဆါဝဲဒၣ်အါမး အဃိသတးဒီးန့ၣ် တဲဝဲဒၣ် မ့ၢ်တုၤလၢ Singapore ကီၢ် မ့ၢ်တဟူး မ့ၢ်တဂဲၤ မ့ၢ်တသီၣ် မ့ၢ်တသဲနီတမံၤဘၣ်န့ၣ် မၤသးဒ်သိးဒီး Singapore အကီၢ်န့ၣ် ထံၣ်ဃုာ်ဝဲဒၣ်ဒီးတၢ်မၤအၢမၤသီ တၢ်ဃုတၢ်စုကဝဲၤလၢကက့ၤပဲာ်သံပဲာ်အၢက့ၤ ပှၤကမျၢၢ်လၢကီၢ်ပယီၤပူၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဝဲန့ၣ်ဒုး မၤယၤဒၣ်နၤမီၣ်ဒုးကတိၤဝဲဒၣ်ရှဲရှဲကိာ်ဖိလီၤ. အခီပညီတဲဝဲဒၣ် Singapore ဧၢ နမ့ၢ်တဟူးမ့ၢ်တဂဲၤဘၣ်ဒုး company လၢအဃုဝဲဒၣ် ကျိချံပှၤသၣ်န့ၢ်ပယီၤသုးသ့ၣ်တဖၣ်အဂီၢ်အံၤန့ၣ် လၢကလဲၤမၤသံကွံာ်ဝဲဒၣ် ပှၤကီၢ်ပယီၤဖိန့ၣ် မၤသးဒ်သိးဒီးနထံၣ်ဃုာ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ, တဲဝဲဒၣ် Singapore အကီၢ်ဒီးအပဒိၣ်ပပှၢ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ချ့မးဖဲအပူၤကွံာ်တဘျီ ဘၣ်ထွဲဘၣ်ဃးလိာ်သးဒီးပှၤ boycott ဝဲဒၣ် Russia လၢ Russia န့ၣ် နုာ်လီၤဒုးဝဲဒၣ် Ukraine န့ၣ် အဃိသတးဒီးတဲဝဲဒၣ်တၢ်တဘျီန့ၣ် Singapore အပဒိၣ်ပပှၢ်သ့ၣ်တဖၣ်န့ၣ် ချ့မး ချ့မး boycott ဝဲဒၣ်တထံၣ်ဃီလီၤ. ဘၣ်ထွဲဘၣ်ဃးလိာ်သးဒီး မုၢ်ကျိၤဝဲၤကွာ်မ့ၢ်ဂ့ၤ တၢ်လၢကီၢ်စၢဖှိၣ်ဃ့ထီၣ်ဝဲဒၣ်န့ၣ် Singapore မၤဝဲဒၣ်ချ့မး အဝဲန့ၣ် တဲဝဲဒၣ်မ့ၢ်တၢ်လၢအဂ့ၤ ဘၣ်ဆၣ်သနာ်က့ တဲဝဲဒၣ် မ့မ့ၢ်လၢကီၢ်ပယီၤအတၢ်ဂ့ၢ်တခါအံၤ Singapore နမၤမတၤဒုလဲၣ်. ဘၣ်မနုၤလဲၣ် နစဲးခံဒိၣ်မးလဲၣ်. အဝဲန့ၣ် မၤယၤဒၣ်နၤမီၣ် စံးဝဲဒၣ်န့ၣ်လီၤ. တၢ်တခါအံၤမ့ၢ်အီၤ ပထံၣ်ဘၣ်လၢ Ukraine ဒီး အဝဲဒၣ် Russia ဒုးလိာ်သးန့ၣ် Russia လဲၤနုာ်လီၤဒုးဝဲဒၣ် Ukraine ဖဲန့ၣ်အခါန့ၣ် ဟီၣ်ခိၣ်ဒီဖျၢၣ်ကတၢၢ်ထီၣ် တူၢ်လိာ်ဝဲတန့ၢ်ဘၣ်. အဃိသတးဒီးထံကီၢ်လၢဟီၣ်ခိၣ်ဒီဖျၢၣ်န့ၣ် ဒီဒူၣ်ဒီထၢညါနီၤ boycott သကိးဝဲဒၣ် Russia လၢထံကီၢ်အါဘ့ၣ်အကျါ ပၣ်ဃုာ်စ့ၢ်ကီးဝဲဒၣ်ဒီး Singapore ဘၣ်ဆၣ်သနာ်က့ မၤယၤဒၣ်နၤမီၣ် တဲဝဲဒၣ်လၢ Singapore ဧၢ, မ့မ့ၢ်လၢကီၢ်ပယီၤတၢ်ဂ့ၢ်တခါအံၤ နစဲးခံဒိၣ်မးလီၤ. မၤသးဒ်သိးဒီး နတဟူးတဂဲၤတၢ်နီတမံၤဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ထံကီၢ် လီၤဆီဒၣ်တၢ်လၢကီၢ်မုၢ်နုာ်သ့ၣ်တဖၣ် ဒ်သိးဒီးအမ့ၢ် အမဲရကၤမ့ၢ်ဂ့ၤ, ဒ်သိးဒီး EU သ့ၣ်တဖၣ်မ့ၢ်ဂ့ၤ, အသုဝဲန့ၣ်ဒီး boycott ဝဲဒၣ် company လၢအမၤလဲၤမၤကၤဝဲဒၣ်တၢ်စုကဝဲၤ န့ၢ်ပယီၤ, ဒ်အမ့ၢ်ဝဲဒၣ် အူထ့စၣ်, အကဲဝဲဒၣ် company Two Group, ဝံၤဘျီန့ၣ် ကိးဝဲဒၣ် company Myanmar Chemical and Machinery, အဝဲန့ၣ်ကဲဝဲဒၣ် အူအီၣ်လဲၣ်အူ အတၢ်, ဝံၤဘျီန့ၣ်ဒီး company တခါကိးဝဲဒၣ်လၢ Dynasty Excellency, အဝဲန့ၣ်ကဲဝဲဒၣ် Doctor အောင်မိုးမြင့် အတၢ်, ဝံၤဘျီန့ၣ် company တခါကိးဝဲဒၣ် International Gateway Group, တၢ်တခါန့ၣ် Doctor နိုင်ထွန်းအောင် အတၢ်, ဝံၤဘျီန့ၣ် company ရတနာพร Aviation Support အဝဲန့ၣ်ကဲဝဲဒၣ် အူစံးတၢ်အီၤ အတၢ်, ဝံၤဘျီန့ၣ်ဒီး လၢအကတၢၢ်န့ၣ် company ကိးဝဲဒၣ်လၢ KT Group, အဝဲန့ၣ်ကဲဝဲဒၣ် အူ Jonathan ကျော်သောင်း အတၢ်, company သ့ၣ်တဖၣ်အံၤန့ၣ်ဒီး ပကတဲတ့ၢ်မးလၢအမဲရကၤ ဒီးကီၢ်မုၢ်နုာ်သ့ၣ်တဖၣ် EU သ့ၣ်တဖၣ်န့ၣ် boycott ကွံာ်ဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ် company သ့ၣ်တဖၣ်န့ၣ် မ့ၢ်ပှၤလၢအဘံဘူစၢၤသၢလိာ်သးဒီးပယီၤသုးအတၢ်ဘၣ်ဘျုးသ့ၣ်တဖၣ် အကလုာ်ကလုာ်လီၤ. အဃိသတးဒီးန့ၣ် တၢ်သ့ၣ်တဖၣ်အံၤတဲဝဲဒၣ် အမဲရကၤ boycott ကွံာ်ဝဲဒၣ်န့ၣ်လီၤ. ဒီးတဲဝဲဒၣ် တကးဒံးဘၣ်န့ၣ် တဲဝဲတမ့ၢ်ထဲန့ၣ်ဘၣ် အနီၢ်ကီၢ်န့ၣ် company အိၣ်ဒံးဒီဒူၣ်ဒံး လၢအမၤလဲၤမၤကၤအဃုန့ၢ်ဝဲဒၣ်ပယီၤသုးသ့ၣ်တဖၣ် အတၢ်စုကဝဲၤသ့ၣ်တဖၣ် ပှၤသ့ၣ်တဖၣ်န့ၣ် ဟူးဂဲၤဝဲဒၣ်လၢတၢ်သဘျ့နီၣ်ဆိလီၤ. ဒ်အမ့ၢ်ဝဲဒၣ် company တခါကိးဝဲဒၣ်လၢ LT Resource ဝံၤဘျီန့ၣ်ဒီး အဝဲဒၣ် LT Resource န့ၣ် ကဲဝဲ company တခါ လၢကဲတ့ၢ်လံဝဲဒၣ်ကီၢ်ပယီၤအသုးခိၣ်ဖးဒိၣ်တဂၤ ကိးဝဲဒၣ်လၢ မောင်မောင်ကျော် အတၢ်, အဝဲအံၤန့ၣ် ကဲ company တခါလၢဃုန့ၢ်ပယီၤသုးအတၢ်စုကဝဲၤ, ဝံၤဘျီန့ၣ် company အိၣ်တခါဒံး ကိးဝဲဒၣ်လၢ Mega Hill General Trading ဝံၤဘျီန့ၣ် Star Supply Trading, company သ့ၣ်တဖၣ်အံၤန့ၣ် မ့ၢ် company လၢဟူးဂဲၤဝဲဒၣ်သဘျ့ဒံးခါခါအံၤန့ၣ် ဃုန့ၢ်ဝဲဒၣ် ပယီၤသုးသ့ၣ်တဖၣ်န့ၣ် အတၢ်စုကဝဲၤပျီပျီဖျါဖျါန့ၣ်လီၤ. အဃိသတးန့ၣ် Justice for Myanmar အဝဲပာ်ဖျါထီၣ်ဝဲဒၣ် company လၢအဂုၤအဂၤသ့ၣ်တဖၣ်န့ၣ် အိၣ်ဒံး လၢအဟးဃုန့ၢ်ဝဲဒၣ်ပယီၤသုး အတၢ်စုကဝဲၤ ဒီး company သ့ၣ်တဖၣ်န့ၣ် အိၣ်ဝဲဒၣ်လၢ Singapore အကီၢ်ပူၤ တဲဝဲဒၣ် ဒ်အမ့ၢ် Asia Trading Group ဝံၤဘျီန့ၣ် Sui Thi San Trading ဝံၤဘျီန့ၣ် company Mega Dynamic Company Limited ဝံၤဘျီန့ၣ်ဒီး company Active World, Active World Marine Service ဝံၤဘျီန့ၣ် company မြရွှေပြည် Tractor ဝံၤဘျီန့ၣ် company Sun and Moon 777, company Mosaic Company International ဝံၤဘျီန့ၣ် company ပြည်နိုင်သူ ဝံၤဘျီန့ၣ် အကတၢၢ်န့ၣ် company Center Marine Engineering အဝဲအံၤန့ၣ် ကဲဝဲဒၣ် company အမံၤအသၣ်သ့ၣ်တဖၣ်လၢ Justice for Myanmar ပာ်ဖျါထီၣ်ဝဲဒၣ်လိၤလိၤလီၤ. တကးဘံၣ်တကးဘၢဝဲဒၣ်ဘၣ်. ခီပညီတဲဝဲဒၣ်လိၤလိၤလီၤလၢ company သ့ၣ်တဖၣ်အံၤန့ၣ် မ့ၢ်ပှၤလၢအဃုန့ၢ်ဝဲဒၣ်ပယီၤသုးအတၢ်စုကဝဲၤန့ၣ်လီၤ. ပာ်ဖှိၣ်ပာ်ဖှိၣ်တစှၤဖျၢၣ်လံဘၣ်နီၤ အတၢ်အဲၣ်ဒိးဒုၣ်ဒီးထၢညါ ဝံၤဘျီန့ၣ်ဒီးကွဲးဝဲဒၣ် လၢအကတၢၢ်န့ၣ်ဒီး တဲဝဲဒၣ်လၢတၢ်စုကဝဲၤ လၢဒိးန့ၢ်ဘၣ်ဝဲဒၣ်လၢ company အမံၤဒီဒူၣ်ဒီထၢသ့ၣ်တဖၣ်အံၤန့ၣ် တၢ်စုကဝဲၤသ့ၣ်တဖၣ်အံၤ ဘၣ်တၢ်ဟဲက့ၤသူဝဲဒၣ်ဒီး ပှၤလၢအထီဒါပယီၤသုး ဒ်အမ့ၢ် PDF မ့ၢ်ဂ့ၤ CDF မ့ၢ်ဂ့ၤ ပှၤစိာ်တၢ်စုကဝဲၤဒ်အမ့ၢ် ပှၤကညီမ့ၢ်ဂ့ၤ ကချ့ၣ် ကယၤတလၢာ်သ့ၣ်တဖၣ်မ့ၢ်ဂ့ၤ တကးဒံးဘၣ် အသုဝဲသူစ့ၢ်ကီးဝဲဒၣ်ဒီးပှၤသဝီဖိ ပှၤခူဖိဝ့ၢ်ဖိ စးထီၣ်မ့ၢ်လၢတဲဝဲဒၣ် မင်းအောင်လှိုင် ဟံးဆူၣ်တၢ်စိတၢ်ကမီၤဖဲမဟိတနံၣ်တုၤလၢဆၢကတီၢ်ခါခါအံၤန့ၣ်ဒီး ပှၤသဝီဖိလၢအပာ်ဖျါထီၣ်သးထီဒါတၢ်သ့ၣ်တဖၣ်ဘၣ်တၢ်မၤသံဝဲတစှၤန့ၢ်ဒံးအဂၤ 2158 ဂၤဘၣ်. ဝံၤဘျီန့ၣ်ဒီး ပှၤကမျၢၢ်န့ၣ် တစှၤန့ၢ်ဒံးအဂၤ 15000 ဂၤဘၣ် ဘၣ်တၢ်ဖီၣ်ဘၣ်တၢ်စၢဃာ်အီၤ. ဝံၤဘျီန့ၣ် Justice for Myanmar ပာ်ဖျါထီၣ်ဝဲဒၣ် ပှၤသဝီဖိတစှၤန့ၢ်ဒံးအဂၤ 860,000 ဘၣ် ဘၣ်ကဲထီၣ်က့ၤဝဲဒၣ်ပှၤလၢအတၢ်အိၣ်တၢ်ဆိးလီၢ်တအိၣ်လၢၤဘၣ် ဘၣ်ဟးဖးဘၣ်စံၣ်ဖး ဒီးတနီၤနီၤအဒၢးဘၣ်တၢ်ဒွဲၣ်အူအီၣ်ကွံာ်အသုဝဲသ့ၣ်တဖၣ်အဒၢးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤနီၣ်ဂံၢ်နီၣ်ဒွး 860,000 ဂၤ လၢဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲခီဖျိလၢပယီၤသုးသ့ၣ်တဖၣ် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. တၢ်ကစီၣ်ဒုးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ประชาไทย အတၢ်ကစီၣ်ကွဲးလီၤဝဲဒၣ်ဘၣ်ထွဲဘၣ်ဃးလိာ်သးဒီး Justice for Myanmar တၢ်ကရၢကရိတခါဃ့ထီၣ်ဝဲဒၣ်လၢ Singapore အပဒိၣ်မ့ၢ်သ့တဲဝဲဒၣ် company 38 ဖျၢၣ်လၢအအိၣ်သူၣ်လီၤအသးလၢ Singapore အကီၢ် ဒီးမ့ၢ် company လၢဃုန့ၢ်ပယီၤသုးသ့ၣ်တဖၣ်တၢ်စုတၢ်ကဝဲၤအံၤန့ၣ် မ် Singapore အပဒိၣ်ကပံးကွံာ်အီၤတက့ၢ်. အဝဲအံၤမ့ၢ်ဝဲဒၣ်တနၤညါအတၢ်ကစီၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ပှဲၤအံၤလီၤ. တၢ်ဘျုး.